Hello ကိးဂၤဒဲး အိၣ်ဆူၣ်အိၣ်ချ့ဧါ. တနွံညါအံၤန့ၣ် လါမၢ်ၡးထီၣ်ဝဲဒၣ် 7 သီလံနီၤ, 2022 မ့ၢ်ဝဲဒၣ် Monday မုၢ်ဆၣ်, ဒီးခဲအံၤန့ၣ် သုဒိကနၣ်ဝဲဒၣ် ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. ဒီးခဲအံၤန့ၣ်နီၤ ပကအဝဲန့ၣ် update ဘၣ်ဃးဝဲဒၣ်နီၤ Thai မင်းသမီးမှုနီၤ, အဝဲန့ၣ် tank မီၢ်အဂ့ၢ်တစဲးဖိနီၤ. ဘၣ်မနုၤဃိလဲၣ်နီၤ, ခဲအံၤန့ၣ် report ဟဲထီၣ်ဝဲဒၣ်လၢနီၤ ပျံၤသ့ၣ်မ့ၢ်ဂ့ၤ ပာ်ဖျါထီၣ်ဝဲဒၣ်လၢနီၤ အဝဲအတၢ်သံန့ၣ်မ့ၢ်ဝဲဒၣ် accident နီၤ, တဲဒၣ်လၢကဲဝဲဒၣ်လၢနီၤ တၢ်ကဲထီၣ်သတူၢ်ကလာ်နီၤ. ဘၣ်ဆၣ်ဒီးနီၤ မ့မ့ၢ်ဒၣ် fans နီၤ ပှၤလၢအအဲၣ်ဘၣ်အီၤသ့ၣ်တဖၣ်အီၤဒ်န့ၣ်နီၤ အဝဲသ့ၣ်တနာ်ဝဲဘၣ်နီၤ. ဒီးမင်းသမီးမှုဝဲအံၤအတၢ်သံဝဲအံၤန့ၣ်နီၤ ထိၣ်ဟူးထိၣ်ဂဲၤထီၣ်ဝဲဒၣ်နီၤ, ပှၤလၢအကဲဝဲဒၣ် fans သ့ၣ်မ့ၢ်ဂ့ၤ တကဲမ့ၢ်ဂ့ၤနီၤ, ပှၤလၢအစဲးအီၤမ့ၢ်ဂ့ၤ တစဲးအီၤမ့ၢ်ဂ့ၤ, ပှၤလၢအကွၢ်ဘူးအတၢ်ဂီၤမူမ့ၢ်ဂ့ၤ တကွၢ်ဘူးမ့ၢ်ဂ့ၤန့ၣ်နီၤ ပှၤလူၤဝဲဒၣ်တၢ်ကစီၣ်ဝဲအံၤလီၤနီၤ. ဘၣ်မနုၤဃိလဲၣ် အဝဲအတၢ်သံန့ၣ် ကဲထီၣ်ဝဲဒၣ်တၢ်လီၤဆိကမိၣ်နီၤ, အဝဲ ဟါလိာ်ကွဲဒၣ်သကိးနီၤ, သတူၢ်ကလာ်ဘျီဒ်န့ၣ်နီၤ အဝဲလီၤတဲာ်သံဝဲဒၣ်လၢ အဝဲန့ၣ် ဒီးဝဲဒၣ်အဝဲန့ၣ် စဲးလ့ၣ်တခါန့ၣ် လီၤတဲာ်သံနီၤ, ဒီးတၢ်လၢအပိာ်ထွဲထီၣ်အခံသ့ၣ်တဖၣ်နီၤ ဒ်သိး ပှၤလၢအဒိးဝဲဒၣ် စဲးလ့ၣ်တဘ့ၣ်ဃီတဝဲနီၤ speedboat တဘ့ၣ်ဃီတဝဲတဖၣ် အ statement သ့ၣ်တဖၣ်န့ၣ်နီၤ မ့ၢ်ဒၣ်တၢ်လီၤသံကွၢ် တကးဒံးဘၣ်န့ၣ်နီၤ အဝဲအမိၢ်ဒၣ်ဝဲနီၤ အမိၢ်ဒၣ်ဝဲန့ၣ်နီၤ တူၢ်လိာ်ဝဲဒၣ်နီၤ စ့အကကွဲၢ် 30 နီၤ ဘၣ်ဃးဝဲဒၣ်လၢနီၤ အဖိမုၣ်အတၢ်သံဝဲအံၤန့ၣ်နီၤ ကဲထီၣ်စ့ၢ်ကီးဝဲဒၣ်တၢ်လၢအမၤပှံၢ်ထီၣ်ဝဲဒၣ်နီၤ ပှၤကမျၢၢ်သ့ၣ်တဖၣ်အသး ဒီးကဲထီၣ်ဝဲဒၣ်တၢ်သံကွၢ်အါမံၤနီၤ. ဘၣ်ဆၣ်ဒီးနီၤ တနံၤညါအံၤန့ၣ်နီၤ ပကီၢ်အတၢ်ဃိထံသ့ၣ်ညါပာ်ဖျါထီၣ်ဝဲဒၣ်ဒ်လဲၣ်မ့ၢ်နီၤ အဝဲန့ၣ် ပကကွၢ်စၢ်ကွၢ် မ့ၢ်ဝံၤန့ၣ်နီၤ သုတဲ သုထံၣ်ဒ်လဲၣ်နီၤ အဝဲန့ၣ် သု အဝဲန့ၣ် ပကတဲဒ်လဲၣ် opinion အိၣ်ဒ်လဲၣ်န့ၣ်မ့ၢ်နီၤ ပတဲသ့လီၤမ့ၢ်နီၤ. ဒီးဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် Thai actress နီၤ Tangmo အဝဲအ fans သ့ၣ်တဖၣ်နီၤ စံးတၢ်န့ၣ် ပှၤလၢအစဲးအီၤသ့ၣ်တဖၣ်န့ၣ်နီၤ အဝဲသ့ၣ်ဆိကမိၣ်ဝဲဒၣ်လၢနီၤ မင်းသမီးမှုဝဲအံၤအတၢ်သံန့ၣ်နီၤ တၢ်လၢနီၤ အဝဲန့ၣ် အတလဲၤဘၣ်လီၢ်ဘၣ်စးဘၣ် တၢ်လၢအလီၤဆိကမိၣ်န့ၣ်နီၤ အိၣ်ဝဲဒၣ်နီၤ. ဒီးအဝဲန့ၣ် Thai မင်းသမီးမှုန့ၣ် အဝဲကဲဒၣ်မိၢ်တဂၤနီၤ ကဲဒၣ်ဖိမုၣ်တဂၤနီၤ ဒီးကဲဒၣ်မင်းသမီးမှု ကဲစ့ၢ်ကီးဒၣ် model တဂၤနီၤ လၢတၢ်အါမံၤအကျါနီၤ. ဒီးအဝဲမံၤနီၢ်ကီၢ်န့ၣ်နီၤ first name န့ၣ်မ့ၢ်ဒၣ် Nida နီၤ ဒီးဘၣ်တၢ်သ့ၣ်ညါအီၤလၢအဒိဝဲဒၣ်တၢ်ဂီၤမူအမံၤလၢနီၤ Tangmo နီၤ Nida ဒၣ်ဝဲနီၤ. ဘၣ်တၢ်ထံၣ်န့ၢ်ဝဲဒၣ်အဝဲသံစိၤလၢ February 26 သီ 2022 နီၤ. ဒီးအဝဲအတၢ်သံဝဲအံၤန့ၣ်နီၤ တၢ်ကစီၣ်ဝဲအံၤန့ၣ် ဟူထီၣ်သးလီၤဝဲဒၣ်နီၤ တလီၤဆီဒၣ်လၢ Russia ဒီး Ukraine တၢ်ဒုးတၢ်ယၤတၢ်ကစီၣ်က့ဘၣ်. နမ့ၢ်ကွၢ်န့ၣ်နီၤ မုၢ်တနံၤလၢအဝဲလီၤတဲာ်ဝဲဒၣ်လၢထံကျါန့ၣ် မ့ၢ်စ့ၢ်ကီးဝဲဒၣ်တနံၤဃီလၢ Russia ဒၣ်ဝဲနုာ်လီၤ invade ဝဲဒၣ်နီၤ Ukraine စ့ၢ်ကီးန့ၣ်လီၤနီၤ. ဒီးမင်းသမီးမှုဝဲအံၤအတၢ်သံဝဲအံၤန့ၣ်နီၤ မၤဘၣ်ဒိဝဲဒၣ်ပှၤသူၣ်ပှၤသးအါမးနီၤ. ဘၣ်တၢ်ထံၣ်န့ၢ်က့ၤဝဲဒၣ်အဝဲအ body နီၤ အဝဲအမိၢ်ပှၢ်ဒၣ်ဝဲန့ၣ်နီၤ တၢ်ထံၣ်န့ၢ်က့ၤဝဲဒၣ်လၢအဝဲန့ၣ် Chao Phraya နီၤ အဝဲန့ၣ်ထံကျိဒၣ်ဝဲနီၤ. ဒီးခံသီဝံၤအလီၢ်ခံနီၤ အဝဲလီၤတဲာ်န့ၣ်လၢ ထံကျိပူၤနီၤ ဒီးဝဲဒၣ် speedboat ဒီးလီၤတဲာ်နုာ်ဝဲဒၣ်နီၤ ခံသီဝံၤအလီၢ်ခံဒၣ်ဝဲန့ၣ်နီၤ ပှၤထံၣ်က့ၤအီၤဒီး မင်းသမီးမှုဝဲအံၤန့ၣ် အဝဲသးနံၣ်အိၣ်ဒံးဒၣ် 37 နံၣ်ဒံးလီၤနီၤ 37 နံၣ်ဒံးလီၤ. ဒီးအဝဲန့ၣ် ဘၣ်ဃးလၢအဝဲအတၢ်သံအဂ့ၢ်အကျိၤန့ၣ် ကဲထီၣ်ဝဲဒၣ် debate နီၤ ပှၤကတိၤဂ့ၢ်လိာ်ဝဲဒၣ်အါမးနီၤ. ဒီးအဝဲန့ၣ် ဘၣ်တၢ်ပာ်ဖျါထီၣ်စ့ၢ်ကီးဝဲဒၣ်လၢအဝဲအ companion နီၤ စံးတၢ်န့ၣ် ပှၤလၢအဒိသကိးဝဲဒၣ်ကဘီသ့ၣ်တဖၣ်န့ၣ်နီၤ အ statement သ့ၣ်တဖၣ်နီၤ အ statement သ့ၣ်တဖၣ် စံးတၢ်န့ၣ်နီၤ တၢ်သံကွၢ်သံဒိလၢပလံးသံကွၢ်သံဒိအဝဲသ့ၣ်ဒီးတၢ်ပာ်ဖျါန့ၣ်နီၤ false မ့ၢ်နီၤ အဝဲန့ၣ်ပှၤအါဂၤနာ်ဝဲဒၣ်ဒ်န့ၣ်နီၤ အဃိသတးန့ၣ်နီၤ ဒီးလၢအဝဲန့ၣ် အဝဲ video လၢအဝဲတချုးလီၤတဲာ်ဒံးဝဲဒၣ်လၢထံကျိပူၤဒံးဘၣ်န့ၣ်နီၤ video ဝဲန့ၣ်အီၤဒ်န့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ အဝဲ video ခါန့ၣ်ပူၤန့ၣ်နီၤ အဝဲအီၣ်ဝဲဒၣ် wine နီၤ မ့ၢ်ဝံၤန့ၣ်နီၤ ပကတဲတၢ်လၢထံနီၤ အူကလံၤဒီးအသကိးသ့ၣ်တဖၣ်လၢ speedboat ဖီခိၣ်နီၤ အဃိသတးန့ၣ်နီၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲသ့ၣ်ကျဲးစၢးပာ်ဖှိၣ်ဝဲဒၣ်တၢ်အုၣ်ကီၤသ့ၣ်တဖၣ်နီၤ puzzle piece သ့ၣ်တဖၣ်နီၤ တၢ်သံကွၢ်အက့သ့ၣ်တဖၣ်န့ၣ်နီၤ အဝဲသ့ၣ်ပာ်ဖှိၣ်ဝဲဒၣ်ဒ်သိးကဒိးန့ၢ်ဘၣ်ဝဲဒၣ်တၢ်ဆၢနီၤ. ဒီးပကကွၢ်ဝဲဒၣ်လၢတနံၤညါအံၤနီၤ overview တနံၤညါလၢ update န့ၣ်နီၤ report လၢအဝဲန့ၣ် Bangkok Post နီၤ Bangkok Post ဒၣ်ဝဲ ပာ်ဖျါထီၣ်ဝဲဒၣ်လၢ the National Police Chief နီၤ အဝဲန့ၣ် ယိၤကီၢ်နီၤ ပၢၤကီၢ်အခိၣ်ဒိၣ်ဒၣ်ဝဲလၢအမ့ၢ်ဒၣ် Suwat Jang Kyo, sorry, Jang Kyo Suk ဒၣ်ဝဲန့ၣ်နီၤ တဲဝဲဒၣ်လၢနီၤ based on the evidence နီၤ စံးတၢ်န့ၣ်နီၤ ဒိးသန့ၤထီၣ်သးလၢတၢ်အုၣ်ကၤသ့ၣ်တဖၣ်အဖီခိၣ်န့ၣ်နီၤ her death appears to be an accident နီၤ တဲဝဲဒၣ်လၢအဝဲအတၢ်သံန့ၣ်နီၤ ဖျါလီၤဂာ်ဝဲဒၣ်ဒ်သိးတၢ်မၤသး အဝဲန့ၣ် accident နီၤ တသူၣ်ကလၢ်လီၤ တၢ်ကဲထီၣ်ဝဲဒၣ်နီၤ လၢ accident လီၤနီၤ. ဒီးအတဲဝဲဒၣ်နီၤ တၢ်ဂ့ၢ်တၢ်ကျိၤဆူညါန့ၣ် ကဟဲထီၣ်ဒံးဝဲဒၣ်နီၤ လၢ forensic information နီၤ forensic examination နီၤ လၢအဝဲန့ၣ်ပှၤမၤကွၢ်ဝဲဒၣ်နီၤ တၢ်အုၣ်ကီၤသ့ၣ်တဖၣ်နီၤ တၢ်လၢ forensic စံးတၢ်န့ၣ်နီၤ ကဲဒၣ်ဒ်သိးမဟါကၢန့ၣ် သုနီၣ်ဘၣ်ဒံးဧါနီၤ ပလံးသ့ၣ်တဖၣ်တဲဝဲဒၣ်လၢ အဝဲသ့ၣ်ကဟးထၢဝဲဒၣ်ကယၢၤတၢ်အုၣ်ကီၤလၢ အိၣ်ဝဲဒၣ်လၢ speed boat တဘ့ၣ်အပူၤန့ၣ်နီၤ ဒ်သိးပှၤလဲဘှ့ၣ်ဧါနီၤ ပှၤအဝဲန့ၣ် fingerprint အမ့ၢ်ဂ့ၤနီၤ တၢ်တမံၤလၢ်လၢ်လၢအအိၣ်လၢတၢ်ပီးတၢ်လီလၢအအိၣ်ဝဲဒၣ်လၢ boat တဘ့ၣ်ဝဲန့ၣ်အပူၤမ့ၢ်ဂ့ၤနီၤ ဒီးအဝဲန့ၣ် ကယဲၢ်တၢ်တမံၤလၢ်လၢ်နီၤ လၢအဝဲထံၣ်န့ၢ်ဝဲန့ၣ် အဝဲသ့ၣ်ကဘၣ်မၤကွၢ်ဝဲဒၣ်နီၤ အဝဲန့ၣ်တၢ်ကိးဝဲဒၣ်လၢ forensic နီၤ forensic စံးတၢ်န့ၣ်နီၤ တၢ်ဖိတၢ်လံၤသ့ၣ်တဖၣ်လၢတၢ်အုၣ်ကီၤမ့ၢ် တမ့ၢ်ထဲလၢတၢ်ဖိတၢ်လံၤဘၣ် အဒိပှၤထူပျၢၤထံမ့ၢ်ဂ့ၤနီၤ အဝဲန့ၣ်ပှၤအဝဲန့ၣ် အသွံၣ်မ့ၢ်ဂ့ၤနီၤ တၢ်တမံၤမံၤလၢအဝဲသ့ၣ်ကမၤန့ၢ်ဝဲဒၣ်တၢ်ဆၢန့ၣ်နီၤ အဝဲသ့ၣ် ခဲအံၤန့ၣ် examination နီၤ စံးတၢ်န့ၣ်မၤကွၢ်ဝဲဒၣ်နီၤ တၢ်သ့ၣ်တဖၣ်န့ၣ်နီၤ ဒီးဒ်န့ၣ်အသိးန့ၣ်နီၤ တဲဝဲဒၣ်လၢနီၤ ပှၤလၢ ကဲဝဲဒၣ် witness သ့ၣ်တဖၣ်နီၤ စံးတၢ်န့ၣ် ပှၤလၢအထံၣ်ထွဲဝဲဒၣ်တၢ်မၤသးတၢ်ကဲထီၣ်သးနီၤ အသကိးမ့ၢ်ဂ့ၤ လၢအအိၣ်ဝဲဒၣ်လၢ စဲလ့ၣ်ပူၤသ့ၣ်တဖၣ်န့ၣ်နီၤ တၢ် investigate ဝဲဒၣ်နီၤ အဝဲသ့ၣ်အ statement နီၤ ဒီး speed boat ဝဲန့ၣ် အကစၢ်နီၤ လၢအမ့ၢ်ဒၣ် Tanupat တဝဲနီၤ မ့တမ့ၢ်တၢ်ကိးမံၤလၢ Por နီၤ အဝဲတဝဲန့ၣ်နီၤ ဒီး driver နီၤ အ driver န့ၣ် ပှၤလၢအနီၣ်ဝဲဒၣ် speed boat တဂၤန့ၣ်နီၤ လၢအမံၤမ့ၢ်ဒၣ် Pibong မ့တမ့ၢ် Robert ဒၣ်ဝဲနီၤ အဝဲန့ၣ်နီၤ ဘၣ်တၢ်လိာ်ကွီၢ်ဝဲဒၣ်လၢနီၤ illegally operating an unlicensed vessel နီၤ ကဲဒၣ်လၢအနီၣ်ဝဲဒၣ် စဲလ့ၣ်လၢနီၤ တအိၣ်ဝဲဒၣ်ဒီး license ဘၣ် ဒီး negligence leading to death နီၤ တၢ်လိာ်ကွီၢ်ဝဲဒၣ်ခံခါနီၤ တၢတခါန့ၣ်လၢအ license တဝဲတအိၣ်ဘၣ်ဒီးနီၣ်ဝဲဒၣ်စဲလ့ၣ်ဝဲန့ၣ် ခံခါတခါအီၤဒ်န့ၣ်နီၤ လၢအတၢ်ကတဲာ်ကတီၤတမၤဝဲဒၣ်မူနီၣ်ဘၣ်အဃိန့ၣ်နီၤ တုၤဝဲဒၣ်လၢ မ့တမ့ၢ်မ့ၢ်ဝဲအတၢ်သံတၢ်ပှၢ်နီၤ အဃိသတးန့ၣ်နီၤ လၢ ချံတဘ့ၣ်အပူၤနီၤ စဲလ့ၣ်တဘ့ၣ်အပူၤန့ၣ်နီၤ အဝဲန့ၣ် ပှၤလၢအဂၤလၢအပာ်ဃုာ်န့ၣ်နီၤ မ့ၢ်ဝဲဒၣ် ဝံစၢ်ဖၣ် လၢအမံၤမ့ၢ်ဒၣ် Sand မ့ၢ်ဂ့ၤနီၤ Manomaret နီၤ Nitas မ့ၢ်ဂ့ၤနီၤ ဒီး တၢ်ကမီၤအ manager လၢအမ့ၢ်ဒၣ် ကသ့ၣ်မ့ၢ်ဂ့ၤနီၤ သ့ၣ်တဖၣ်နီၤ ဒီးပှၤယဲၢ်ဂၤဝဲအံၤန့ၣ်နီၤ ဘၣ်တၢ်လိာ်ကွီၢ်ဝဲဒၣ်အီၤနီၤ reported to be charged for negligence and providing false witness statements to the police နီၤ အဝဲန့ၣ် ပှၤယဲၢ်ဂၤဟီဒ်န့ၣ်နီၤ တၢ်လိာ်ကွီၢ်ဝဲဒၣ်အီၤလၢနီၤ negligence နီၤ စံးတၢ်န့ၣ်နီၤ တကွၢ်ထွဲဘၣ် တမၤမူနီၣ်ဘၣ်နီၤ တၢ်ကဲထီၣ်ဒ်အံၤန့ၣ်နီၤ ဒီးအဝဲန့ၣ် ဟ့ၣ်ဝဲဒၣ် false statements နီၤ စံးတၢ်န့ၣ် ပာ်ဖျါထီၣ်ဝဲဒၣ်နီၤ တၢ်အုၣ်ကီၤလၢအတမ့ၢ်တတီနီၤ မ့တမ့ၢ်အုၣ်အသးအကဘျံးကဘျၣ်ဒ်န့ၣ်ဧါနီၤ တၢ်လိာ်ကွီၢ်ဝဲဒၣ်အီၤလၢနီၤ အဝဲန့ၣ် ခံခါဝဲန့ၣ်နီၤ ဒီးအဝဲန့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢနီၤ ပှၤ question ဝဲဒၣ်နီၤ စံးတၢ်န့ၣ် ပလံးတဝဲန့ၣ်နီၤ သမံသမိးဝဲဒၣ်နီၤ ပှၤလၢအထံၣ်ထွဲတၢ်နီၤ 29 ဂၤနီၤ ခဲလၢာ်ခဲဆ့န့ၣ် 29 ဂၤနီၤ ဘၣ်ဃးဝဲဒၣ်လၢနီၤ မ့တမ့ၢ်မုာ်ဝဲအံၤ အတၢ်သံအဂ့ၢ်ဝဲအံၤနီၤ အဃိသတးန့ၣ် ပှၤ 29 ဂၤန့ၣ် ကမ့ၢ်စ့ၢ်ကီးပှၤတနီၤနီၤလၢ အအိၣ်လၢတၢ်ကပိာ်ကပၤဖဲန့ၣ်မ့ၢ်ဂ့ၤ, ကမ့ၢ်စ့ၢ်ကီးပှၤတနီၤလၢအအိၣ်လၢထံကၢနံၤဒီးအဒိတၢ်ဂီၤမ့ၢ်ဂ့ၤနီၤ မုၢ်မဆါတနံၤညါအံၤန့ၣ် တၢ်မဲာ်ချံအိၣ်အါမးနီၤ တၢ်မဲာ်ချံဝဲအံၤန့ၣ် အိၣ်သၢဖျၢၣ်ညါထံဧါနီၤ အဃိသတးန့ၣ် စံးတၢ်န့ၣ်နီၤ အဝဲန့ၣ် witness သ့ၣ်တဖၣ်နီၤ 29 ဂၤခဲလၢာ်န့ၣ်နီၤ တၢ် interview ဝဲဒၣ်အီၤနီၤ လၢဘၣ်ဃးလၢမ့တမ့ၢ်မုာ်အတၢ်သံဝဲအံၤနီၤ ဒီးလၢအဝဲန့ၣ် တၢ်ပာ်ဖျါဂၤတခါအီၤဒ်န့ၣ်နီၤ တၢ်ကမီၤအမိၢ်တဝဲနီၤ လၢအမ့ၢ်ဒၣ်ပနံတၢ်နီၤ အဝဲအီၤဒ်န့ၣ်လၢ interview တခါဒ်န့ၣ်နီၤ အဝဲတဲဒၣ်လၢနီၤ အပျၢ်ဝဲဒၣ်နီၤ တၢ်နုာ်ဖးဒီးအဝဲန့ၣ်ဖံဘိတဝဲအတၢ်ကမၣ်နီၤ လၢလၢဆ့ဆ့လၢ incident နီၤ တၢ်လၢအကဲထီၣ်ဝဲဒၣ်အံၤနီၤ ဒီးတဲဝဲဒၣ် အဝဲတဲဝဲဒၣ်တၢ်ဝဲအံၤလၢ ပှၤ ပကတဲတၢ်လဲၣ်လၢ television ဝံၤတၢ်န့ၣ်မ့ၢ်နီၤ ဖဲလၢနီၤ တဲဒၣ်လၢအဝဲန့ၣ် ဘၣ်တၢ်ဟ့ၣ်လီၤဝဲဒၣ်စ့မ့ၢ်နီၤ အကကွဲၢ် 30 မ့ၢ်နီၤ လၢစ့ယိၤအကကွဲၢ် 30 နီၤ လၢအဃ့ထီၣ်ဝဲဒၣ်နီၤ ဘၣ်ဃးဝဲဒၣ်လၢအဖိမုၣ်သံဝဲအံၤအဂ့ၢ်နီၤ ဒီး ဒီးအဝဲတဲဝဲဒၣ်လၢနီၤ, အဝဲတဲဝဲဒၣ်လၢနီၤ, အပျၢ်ဝဲဒၣ်ပှၤဝဲဒၣ်ပှၤခံဂၤတၢ်ကမၣ်န့ၣ်နီၤ, တဘၣ်ဃးဝဲဒၣ်လၢစ့လၢအဝဲသ့ၣ်ဟ့ၣ်ဘၣ်နီၤ. နာ်က့သ့ၣ်ဘၣ်ဃးလီၤနီၤ, အဝဲန့ၣ်နကွၢ်လၢတၢ်ကပၤန့ၣ် နသ့ၣ်ညါလီၤမ့ၢ်ဧါနီၤ, အဝဲန့ၣ် ဃ့ဝဲဒၣ်ပှၤစ့, ပှၤဟ့ၣ်လီၤအစ့ဒီးပျၢ်သးပှၤတၢ်ကမၣ်န့ၣ်နီၤ, connect ဝဲဒၣ်မူမူနီၢ်နီၢ်လီၤနီၤ, အဝဲအကစၢ်ဒၣ်ဝဲနီၤ, မ့ၢ်ဂ့ၢ်လိာ်ဝဲဒၣ်ဒ်လဲၣ်ဒ်လဲၣ်ဘၣ်ဆၣ်နီၤ, နကွၢ်ဝဲဒၣ်လၢ common sense နီၤ, စံးတၢ်န့ၣ်နီၤ, တလိၣ်ဝဲဒၣ်လၢနကဲဝဲဒၣ်ပှၤလၢအခိၣ်နူာ်စံၣ်ချ့နီၤ, ကဲဝဲဒၣ်လၢပှၤစဲအ့ဖိမနုၤမတၤဘၣ်နီၤ, နကွၢ်ဝဲဒၣ်လၢနီၤ, အဝဲန့ၣ် scenario နီၤ, အဝဲဒိးန့ၢ်ဘၣ်ဝဲဒၣ်စ့ဝံၤန့ၣ် ပျၢ်ဝဲဒၣ်ပှၤတၢ်ကမၣ်န့ၣ်နီၤ, နသ့ၣ်ညါဝဲဒၣ်ဘၣ်လီၤနီၤ, လၢအဝဲန့ၣ်ဒိးန့ၢ်ဘၣ်ဝဲဒၣ်စ့တခါန့ၣ်အဃိနီၤ, ဒီး fans တဖၣ်နီၤ, ပှၤလၢအအဲၣ်ဘၣ်ဝဲဒၣ်နီၤ, အီၤတဖၣ်န့ၣ်နီၤ, အဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ်ဒ်လဲၣ်နီၤ, react ဝဲဒၣ်ဒ်လဲၣ်နီၤ, ဒီးဖဲလၢပှၤဘၣ်မူဘၣ်ဒါသ့ၣ်တဖၣ်နီၤ, အဝဲသ့ၣ် စဲး investigate မ့ၢ်နီၤ, စဲးဃိထံသ့ၣ်ညါဃုဝဲဒၣ်တၢ်အုၣ်ကီၤသ့ၣ်တဖၣ်အဆၢကတီၢ်န့ၣ်နီၤ, အဝဲန့ၣ်ပှၤလၢအအဲၣ်ဘၣ်ဝဲဒၣ်မ့တမ့ၢ်မုာ်နီၤ, fans အါဂၤန့ၣ်နီၤ, အဝဲသ့ၣ်ပှံၢ်ထီၣ်ဝဲဒၣ်လၢတၢ်အိၣ်သးဝဲဒၣ်အဖီခိၣ်နီၤ, ဒီးအဝဲသ့ၣ်တဖၣ်န့ၣ်နီၤ, ပာ်ဖျါထီၣ်ဝဲဒၣ်နီၤ, ပာ်ဖျါထီၣ်ဝဲဒၣ်လၢနီၤ, အဝဲန့ၣ် social media အဖီခိၣ်နီၤ, ဖဲအံၤန့ၣ်နီၤ, အဝဲန့ၣ် fan လၢအမံၤမ့ၢ်ဝဲဒၣ် Wit ဒၣ်ဝဲနီၤ, ကွဲးဝဲဒၣ်လၢနီၤ, Tangmo can't support her financially any longer, so 30 million baht is good for her နီၤ. I feel sorry for Tangmo. She's had lived in a cruel life surrounded by those kind of people နီၤ. အဃိသတးန့ၣ် အဝဲ fan ဒၣ်ဝဲကွဲးဝဲဒၣ်နီၤ, တဲဒၣ်လၢနီၤ, လီၤဂာ်လၢအဝဲသံအဃိသတးန့ၣ်နီၤ, ကဟ့ၣ်လီၤအမိၢ်စ့အဂီၢ်န့ၣ် တအိၣ်လၢၤဘၣ်နီၤ, စံးတၢ်န့ၣ် အဖိမုၣ်သံအဃိန့ၣ်နီၤ, စ့ကဟဲနုာ်တအိၣ်လၢၤဘၣ်. လၢတၢ်န့ၣ်အဃိန့ၣ် အဝဲကဘၣ်ဃ့န့ၢ်ဝဲဒၣ်စ့ကကွဲၢ် 30 ဝဲန့ၣ်နီၤ, ဒီး fan ဝဲန့ၣ် fan ဝဲန့ၣ်တဲစ့ၢ်ကီးဝဲဒၣ်နီၤ, လီၤသးကညီၤဒိၣ်မးနီၤ, သးကညီၤဒိၣ်မး ဘၣ်မနုၤဃိလဲၣ်နီၤ, အဝဲဘၣ်အိၣ်မူဝဲဒၣ်လၢပှၤဒ်အံၤတကလုာ်ဖးအကျါနီၤ, အဝဲန့ၣ်လၢဘၣ်ကဝီၤဃၣ်နီၤ, စံးတၢ်န့ၣ် ပှၤလၢအအိၣ်လၢအကပိာ်ကပၤသ့ၣ်တဖၣ်န့ၣ်နီၤ, မ့ၢ်ဝဲဒၣ်ပှၤလၢနီၤ သးလီမၤအီၣ်ဝဲဒၣ်စ့လၢအဖီခိၣ်လီၤနီၤ, ဒီး အဝဲန့ၣ် Tangmo mother နီၤ, အမိၢ်အီၤဒ်န့ၣ်နီၤ, မ့မ့ၢ်အကစၢ်အမိၢ်အီၤဒ်န့ၣ်နီၤ, လၢအဝဲကတိၤတၢ်လၢအဝဲန့ၣ် TV channel ပူၤနီၤ, လၢပှၤ interview တခါန့ၣ်နီၤ, အဝဲတဲဒၣ်ဒ်လဲၣ်နီၤ, အဝဲတဲဒၣ်လၢနီၤ, For me, sorry, to me, everything is over now. There is nothing left to do other than preparing her funeral နီၤ. တဲဒၣ်လၢသးဂီၤန့ၣ်နီၤ, တၢ်ခဲလၢာ်ခဲဆ့န့ၣ်ဝံၤလံနီၤ, တၢ်လၢကမၤဂၤန့ၣ်တအိၣ်လၢၤဘၣ်နီၤ, အိၣ်ဒၣ်လီၤလၢကဘၣ်ကတဲာ်ကတီၤဝဲဒၣ်နီၤ, အဝဲအတၢ်သံအမူလီၤနီၤ. လီၤသးဘၣ်ဒိနီၤ, အဖိမုၣ်သံဝဲအံၤန့ၣ်နီၤ, ကဟံးန့ၢ်တၢ်ဆၢကတီၢ်နီၤ, က investigate ဝဲဒၣ်နီၤ, တအိၣ်ဘၣ်နီၤ, တခံသၢန့ၣ်နီၤ, ဒိးန့ၢ်ဘၣ်စ့တဘျီဃီန့ၣ်နီၤ, ကတဲာ်ကတီၤထီၣ်ပှၤ funeral လီၤနီၤ, အဝဲန့ၣ် ပှၤသံအမူလီၤနီၤ, အဝဲန့ၣ် ကစဲး investigate သ့ၣ်မတၤသ့ၣ်တအိၣ်ဘၣ်နီၤ, ဒီးအဝဲကွဲးဝဲဒၣ်နီၤ, How can a mother do this to her own child, not wanting to fight justice for her child that no offense, auntie, you are really such a gold digger နီၤ. ဒီးအဝဲန့ၣ်ပှၤလၢအပှံၢ်ထီၣ်ဝဲဒၣ်နီၤ, အဝဲအမိၢ်န့ၣ်နီၤ, ကွဲးဝဲဒၣ်နီၤ, အဝဲန့ၣ် မိၢ်ဒ်လဲၣ်တကလုာ်လၢ မၤတၢ်ဒ်လၢအဖိဖီခိၣ်လဲၣ်နီၤ, တအဲၣ်မိၢ်ဒ်လဲၣ်တကလုာ်လၢ တအဲၣ်ဒိးဃုသ့ၣ်ညါတၢ်မ့ၢ်အတီနီၤ, justice နီၤ, လၢအဖိအတၢ်သံအဖီခိၣ်လဲၣ်နီၤ, ဒီးတဲဝဲဒၣ်နီၤ, မုၢ်ဂၤဧၢနီၤ, တမ့ၢ်လၢတၢ်တပာ်ကဲအနၢ်ပူၤဘၣ်, ဘၣ်ဆၣ်ဒီးနီၤ, နမ့ၢ်ဒၣ် gold digger လီၤနီၤ, နမ့ၢ်ဒၣ်ပှၤအဲၣ်ကျိၣ်အဲၣ်စ့တဂၤလီၤနီၤ, အဝဲန့ၣ် fans ကွဲးဝဲဒၣ်နီၤ, ဘၣ်ဃးဝဲဒၣ်လၢနီၤ, Tangmo တဝဲနီၤ, အမိၢ်တဝဲနီၤ, အတၢ်ကွၢ်ကပာ်ကွံာ်ဝဲဒၣ်အဖိမုၣ်အတၢ်သံဝဲအံၤနီၤ, ချ့သဒံးနီၤ, လၢအဒိးန့ၢ်ဘၣ်ဝဲဒၣ်နီၤ, စ့အကကွဲၢ် 30 ဝဲန့ၣ်အဖီခိၣ်နီၤ, ဒုးပှံၢ်ထီၣ်ဝဲဒၣ် fans သ့ၣ်တဖၣ်အသးအါမးနီၤ, ဒီးဆူညါတဂၤန့ၣ်နီၤ, အကွဲးဝဲဒၣ်နီၤ, I am sorry, but I just saw Tangmo's body and you are telling me her case doesn't qualify as murder နီၤ, တဲဒၣ်လၢနီၤ, ယသးဘၣ်ဒိဒိၣ်မးနီၤ, ဘၣ်ဆၣ်ဒီးနီၤ, ယထံၣ်ဝဲဒၣ်လၢနီၤ, အဝဲန့ၣ် Tangmo အသံစိးဒၣ်ဝဲ, ဒီးနတဲလၢနီၤ, အသံဝဲအံၤန့ၣ်နီၤ, တမ့ၢ်လၢပှၤမၤသံအီၤဘၣ်ဟီဧါနီၤ. There is nothing suspicious in her death, in spite of the fact that her so-called friends have vague response while being interrogated. Go to hell, do her justice နီၤ. ဒီးတဲဝဲဒၣ်မ့ၢ်နီၤ, တ တၢ်လၢနီၤ အလီၤကမၢကမၣ်ဒိၣ်န့ၢ်ဒံးနီၤ အသကိးသ့ၣ်တဖၣ်လၢနီၤ ပှၤသံကွၢ်အီၤလၢ ထၢၣ်ကမိၣ်အဂ့ၢ်အကျိၤဒီး အဟ့ၣ်ဝဲဒၣ်တၢ်စံးဆၢလၢနီၤ အတလီၤတံၢ်လီၤဆဲးဘၣ်န့ၣ်နီၤ တၢ်လၢအလီၤကမၢကမၣ်ဒိၣ်န့ၢ်ဒံးအန့ၣ်တအိၣ်ဘၣ်နီၤ တဲဒၣ်နီၤ အဝဲန့ၣ် go to hell နီၤ လဲၤလၢအဝဲန့ၣ်လရာ်ပူၤန့ၣ်နီၤ do her justice နီၤ မၤဝဲဒၣ်တၢ်မ့ၢ်တၢ်တီလၢအဝဲအဂီၢ်နီၤ ဒီးအဝဲန့ၣ် fans လၢအဂၤတဂၤကွဲးစ့ၢ်ကီးဝဲဒၣ်နီၤ I am invested in Tangmo Nida's case not because of it went viral နီၤ but the fact that the last people who were with her was her close friend နီၤ အဂၤတဂၤန့ၣ်ကွဲးဝဲဒၣ်နီၤ တဲဒၣ်လၢနီၤ ယစ့ဝံစါဝဲဒၣ်လၢနီၤ မ့တမ့ၢ်မုၢ်ဝဲအံၤအ case န့ၣ် တမ့ၢ်လၢ အရၤလီၤသးဒီးအဟူထီၣ်သးလီၤအဃိဘၣ်နီၤ မ့ၢ်ဝဲဒၣ်လၢနီၤ ပှၤလၢအအိၣ်ဒီးအီၤနီၤ တချုးအသံဘၣ်န့ၣ်နီၤ လၢအကတၢၢ်န့ၣ်နီၤ မ့ၢ်ဝဲဒၣ်အသကိးသ့ၣ်တဖၣ်နီၤ The fact that almost all of us has close friends and now we question how much do we know them နီၤ ဘၣ်မနုၤဃိလဲၣ်နီၤ ပဝဲကိးဂၤဒဲးနီၤ ပအိၣ်စ့ၢ်ကီးဒၣ်ပသကိးလၢအဘူးတံၢ်လီၤနီၤ အဘူးဒီးပှၤမ့ၢ်ဧါနီၤ အဃိသတးန့ၣ် ခဲအံၤန့ၣ် ကဲထီၣ်တၢ်သံကွၢ်နီၤ တၢ်လၢပသကိးသ့ၣ်တဖၣ်န့ၣ် ပနာ်အီၤသ့စ့ၢ်ကီးဧါနီၤ နကွၢ်လၢမ့တမ့ၢ်မုၢ်အတၢ်သံဝဲအံၤန့ၣ်နီၤ လီၤသးဘၣ်ဒိနီၤ နဒီတကိးချံယဲၢ်ဂၤဖိလီၤနီၤ သကိးမုၣ်လီၤတဲာ်တဂၤန့ၣ်နီၤ တ report ထီၣ်လၢပလဲၤအိၣ်တဘျီဃီက့ၤဘၣ်နီၤ အဝဲတၢ်လၢအဝဲန့ၣ် earlier နီၤ အဝဲန့ၣ်တၢ်ကစီၣ်လၢအဝဲန့ၣ် ပှၤဖးလၢအခီၣ်ထံးပာ်ဖျါထီၣ်ဝဲဒၣ်နီၤ ဒီးအဝဲသ့ၣ်တၢ်စံးဆၢသ့ၣ်တဖၣ်စ့ၢ်ကီးနီၤ ခုတလိာ်နွဲၣ်တလိာ်နီၤ တဖိမံလိာ်သးစ့ၢ်ကီးဘၣ်နီၤ အဃိသတးန့ၣ်နီၤ ကဲထီၣ်ဝဲဒၣ်တၢ်သံကွၢ်လၢပှၤအါဂၤစ့ဝံစါဝဲဒၣ်နီၤ အဝဲအတၢ်ဂ့ၢ်ဝဲအံၤနီၤ Okay ဆူညါတဂၤနီၤ scary creature Okay တၢ်တဂၤအံၤန့ၣ် အကွဲးဝဲဒၣ်လၢ ကလုာ်ဂၤကျိာ်လၢ Indonesia ကျိာ်နီၤ ကွဲးဒၣ် My Thai friend said if you are rich you basically can get away with murder there နီၤ အယံၤနီၤ လၢ Twitter န့ၣ် ကွဲးဝဲဒၣ်လၢနီၤ တၢ်သကိးလၢအကဲဒၣ်ယိၤတဲဝဲဒၣ်နီၤ နကျိာ်နစ့မ့ၢ်အိၣ်န့ၣ်နီၤ လၢယိၤကီၢ်ပူၤန့ၣ်မ့ၢ်နီၤ နမၤသံတၢ်နာ်က့သ့နီၤ နဃ့ၢ်ပူၤဖျဲးနသးလၢတၢ်စံၣ်ညီၣ်အဖီလာ်သ့နီၤ စံးတၢ်န့ၣ်နီၤ နမၤသံတၢ်နာ်က့ နထိကျိာ်ထိစ့ဝံၤဒ်န့ၣ်နီၤ အဝဲန့ၣ်အလီၤဘၢကွံာ်ဒ်န့ၣ်အိၣ်နီၤ I saw the dead body and there's a lot of bruise on neck and face နီၤ ယထံၣ်ဝဲဒၣ်အဝဲအသံစိၣ်န့ၣ်နီၤ လၢအမဲာ်သၣ်လိၤမ့ၢ်ဂ့ၤ ဒီးလၢအကိာ်ဘိလိၤမ့ၢ်ဂ့ၤနီၤ bruise နီၤ စံးတၢ်န့ၣ် အထီၣ်လုၢ်ထီၣ်လၢ်န့ၣ်နီၤ အိၣ်ဝဲဒၣ်အါမးနီၤ Their stories are all inconsistent anyway, so scary နီၤ ဘၣ်ဃးဒၣ်လၢနီၤ အဝဲအသကိးသ့ၣ်တဖၣ်က့ၤ စံးဆၢဝဲဒၣ် interrogation ဒ်န့ၣ် အခိၣ်အမဲာ်တကၠီၤလိာ်သးဘၣ်နီၤ အဃိသတးန့ၣ်နီၤ လီၤပျံၤဒိၣ်မးနီၤ အဝဲန့ၣ်နီၤ မ့ၢ်ဝဲဒၣ်နီၤ တၢ် update လၢပဒိးန့ၢ်ဘၣ်ဝဲဒၣ်လၢ မ့တမ့ၢ်မုၢ်နီၤ ထၢၣ်ကမိၣ်အဂ့ၢ်ဝဲအံၤနီၤ ဒီးဘၣ်ဃးဝဲဒၣ်လၢအဝဲအတၢ်သံဝဲအံၤန့ၣ်နီၤ ပှၤ speculation နီၤ စံးတၢ် တၢ်လၢ speculation န့ၣ်နီၤ ပှၤနၤတဲယၤတဲဒ်န့ၣ်မ့ၢ်နီၤ နၤတဲယၤတဲနီၤ ပှၤတဲနီၤ ဝဲဒၣ်လၢအဝဲန့ၣ်အဂ့ၢ်န့ၣ် အိၣ်ဝဲဒၣ်အကလုာ်ကလုာ်နီၤ ဒီးပှၤတဲဝဲဒၣ်တၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ နာ်ဝဲဒၣ်လၢနီၤ နာ်ဝဲဒၣ်လၢနီၤ ထၢၣ်ကမိၣ်ဝဲအံၤန့ၣ်နီၤ အသကိးသ့ၣ်တဖၣ်နီၤ မၤသံအီၤလီၤမ့ၢ်နီၤ စံးတၢ်န့ၣ် အသကိးသ့ၣ်တဖၣ်နီၤ စူၢ်လီၤသံအီၤလၢထံကျါလီၤနီၤ ဒီး ဘၣ်မနုၤဃိလဲၣ်နီၤ လၢအဝဲန့ၣ် အ video တဝဲနီၤ လၢအကတၢၢ်တခါလၢနီၤ အဝဲန့ၣ် media user သ့ၣ်တဖၣ်နီၤ ထံၣ်ဝဲဒၣ်လၢနီၤ လီၤဂာ်ဝဲဒၣ်လၢအဝဲမၤဝဲဒၣ် SOS မ့ၢ်နီၤ SOS gesture မ့ၢ်နီၤ ဒီး SOS န့ၣ်နီၤ ကဲဒၣ်မနုၤလဲၣ်နီၤ SOS စံးတၢ်န့ၣ်နီၤ save our ship နီၤ SOS save our ship နီၤ အဝဲန့ၣ် လၢအဝဲန့ၣ်လၢပျၢၤန့ၣ်နီၤ ပှၤဝဲန့ၣ်နီၢ်ကဘီဖိသ့ၣ်တဖၣ်နီၤ ဃ့ထီၣ်တၢ်မၤစၢၤန့ၣ်နီၤ ကွဲးဒၣ် SOS နီၤ emergency ဂ့ၤဂီၢ်အူနီၤ save our ship အဲၣ်ဒိးစံးတၢ်န့ၣ်နီၤ ပှၤမ့ၢ်အိၣ်ဝဲဒၣ်လၢနီၤ တၢ်ပျံၤတၢ်ဖုးနီၤ တၢ်လီၤဘၣ်ယိၣ်အပူၤန့ၣ်နီၤ ပှၤ text ဝဲဒၣ် SOS နီၤ ပှၤကွဲးဝဲဒၣ် SOS နီၤ မ့တမ့ၢ်ပှၤတဲဒၣ် SOS နီၤ စံးတၢ်န့ၣ်နီၤ ဟဲမၤစၢၤယၤနီၤ မၤစၢၤယၤနီၤ လၢအဆိအချ့မ့ၢ်နီၤ ဒီး အဝဲန့ၣ် ပှၤကွၢ်ဝဲဒၣ် video လၢအကတၢၢ်တခါနီၤ လၢအဝဲဂဲၤဝဲဒၣ်ဒီးအခိၣ်ဆူၣ်န့ၣ်မ့ၢ်နီၤ ပှၤတနီၤန့ၣ်တဲဒၣ်လၢနီၤ လီၤဂာ်ဝဲဒၣ်လၢအဃ့ထီၣ်ဝဲဒၣ်တၢ်မၤစၢၤ SOS နီၤ ခဲအံၤဟီဒ်န့ၣ်နီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်ဟီဒ်န့ၣ်နီၤ ပလဲၤပာ်ဖျါထီၣ်ဝဲဒၣ်လၢဘၣ်ဃးဝဲဒၣ်လၢ တၢ်အုၣ်ကီၤတနီၤအိၣ်တ့ၢ်ဒံးဝဲဒၣ် forensic နီၤ အိၣ်တ့ၢ်ဒံးဝဲဒၣ်နီၤ evidence တနီၤလၢကစဲးပာ်ဖျါထီၣ်ဒံးနီၤ အဃိသတးန့ၣ်နီၤ ပကအိၣ်ခိးကွၢ်ဝဲဒၣ်နီၤ စုညါနီၤ လၢပကတဲတၢ်လဲၣ်နီၤ လၢအဝဲအဂ့ၢ်အကျိၤမ့ၢ်နီၤ. ဒီးခဲအံၤန့ၣ် ယအဲၣ်ဒိး share ဒၣ် video တခါလၢအဝဲအကတၢၢ်နီၤ တချုးဒံးအလီၤထွံသံဘၣ်န့ၣ်နီၤ အဝဲန့ၣ် ပှၤပာ်ထီၣ်ဝဲဒၣ်လၢ Twitter ပူၤမ့ၢ်နီၤ. အဃိသတးန့ၣ် ယအဲၣ်ဒိး share ဝဲဒၣ်လၢအဝဲသးဝံၣ်ဝဲဒၣ်တၢ်နီၤ. အဃိသတးန့ၣ် ပှၤတနီၤနီၤဒ်န့ၣ် တဲဒၣ်လၢအမ့ၢ်ဝဲဒၣ် အဃ့ထီၣ်ဝဲဒၣ်တၢ်မၤစၢၤ SOS Okay. တၢ်တခါအံၤန့ၣ် ကဲဝဲဒၣ် video တခါလၢနီၤ အဝဲသ့ၣ်တဲဝဲဒၣ်နီၤ လၢပှၤထံၣ်ဝဲဒၣ်လၢအဝဲန့ၣ် post လီၤလၢခံကတၢၢ်မ့ၢ်နီၤ လၢတချုးဒံးလၢအဝဲသံဒံးဘၣ်နီၤ လီၤထွံသံဒံးဘၣ်မ့ၢ်နီၤ တဲဒၣ်လၢအလီၤဂာ်လၢအဝဲဃ့ထီၣ်တၢ်မၤစၢၤနီၤ. နာ်က့ယကွၢ်ထံထံအီၤဒ်န့ၣ် တလီၤဂာ်ဘၣ်နီၤ. ဘၣ်မနုၤဃိလဲၣ် နကွၢ်လၢအဝဲ facial expression နီၤ ပှၤလၢအပျံၤတၢ်တဂၤန့ၣ် အမဲာ်သးန့ၣ်နီၤ ကဆၢလီၤနီၤ ကဆၢလီၤ ကဆၢစံးတၢ်န့ၣ် picture မ့ၢ်ဧါနီၤ တမ့ၢ်လၢနကသးဖှံ relaxing ဘၣ်မ့ၢ်နီၤ. လီၤဂာ်လၢအဝဲကတိၤသကိးတၢ်ဒီးအသကိးနီၤ ဘျီဒ်န့ၣ်နီၤ သးဝံၣ်တၢ်ဒီးဝံဝါကံန့ၣ် မ့မ့ၢ်လၢ video တခါအံၤအီၤဒ်န့ၣ် တဆိကမိၣ်လၢအကဲဝဲဒၣ်လၢအဝဲဃ့ထီၣ်တၢ်မၤစၢၤဘၣ်နီၤ. ဘၣ်မနုၤဃိ တဖျါလၢအဝဲပျံၤတၢ်က့ဘၣ်နီၤ ဖျါလၢအဝဲ relaxing လီၤနီၤ. ဘၣ်ဆၣ်ဒီးနီၤ လီၤသးဘၣ်ဒိတမံၤနီၤ ပှၤတဂၤလၢနီၤ သူၣ်ခုသးခုလီၤနီၤ သူၣ်ဖှံသးညီလီၤန့ၣ်နီၤ သတူၢ်ကလာ်န့ၣ်နီၤ လီၤတဲာ်သံနီၤ. အဃိသတးန့ၣ် ဆိကမိၣ် foul play ဒ်ကဘၣ်အိၣ်လီၤနီၤ. တၢ်လၢအလဲၤကမိၣ်ကမၣ်ဒ်ကဘၣ်အိၣ်ဝဲဒၣ်တမံၤမံၤလီၤ. မ်မ့ၢ်ကၢ်လၢ video တခါန့ၣ်ဒ် ယကွၢ်ဒ်ယၤတဂၤအဖီခိၣ်ဒ်န့ၣ်နီၤ အဝဲန့ၣ်တ suspect ဘၣ်မ့ၢ်နီၤ. ယဆိကမိၣ်ယဘၣ် block ဝံၤထွံၣ်တဒု ယပှံၢ်ဒီးနီၤ ဒီးယံာ်လၢချစ်သူနှင့် wife နီၤ မၤဃုာ်တကဲလီၤ. Okay နီၤ. Okay နီၤ သုဆိကမိၣ်ဒ်လဲၣ်နီၤ ဘၣ်ဃးဝဲဒၣ်လၢနီၤ ဘၣ်ဃးဝဲဒၣ်လၢအဝဲတၢ်သံဝဲန့ၣ် အမိၢ်ဒ်မၤအီၤက့ဒ်လီၤတံၢ်လီၤမ့ၢ်နီၤ မ့မ့ၢ်တခါဒ်လီၤတံၢ်လီၤ. ယဆိကမိၣ်က့နီၤ ဘၣ်ဃးဝဲဒၣ်လၢအဝဲ အဝဲသံဝဲန့ၣ်နီၤ တၢ်လၢအလဲၤကမိၣ်ကမၣ်ဒ်ကဘၣ်အိၣ်ဒ်လီၤတံၢ်လီၤနီၤ. Let's talk about Israel leader go visit France, Germany, Russia. ပမ့ၢ်တဲတမျိုး သုမၢပတဲတမျိုး, ပမ့ၢ်တဲလၢန့ၣ် သုမၢပတဲလၢန့ၣ် ပထးခိၣ်အိၣ်တဆူလီၤလံ. Okay နီၤ တၢ်ဘျုးဒိၣ်မးနီၤ လၢသုဒိကနၣ်ဒၣ်တၢ်ကစီၣ် ပကလဲၤဒၣ်ဆူညါတခါန့ၣ်နီၤ က update ဝဲဒၣ်သုနီၤ ဘၣ်ဃးဝဲဒၣ်လၢ အဝဲန့ၣ်တၢ်ကစီၣ်လၢ Russia နီၤ တၢ်ကစီၣ်လၢ Russia ဒီးအဝဲန့ၣ် ဘၣ်ဃးလၢမ့ၣ်အူအီၣ်တၢ်နီၤ ပှၤဒွဲၣ်အူထီၣ်ဟံၣ်နီၤ အဝဲန့ၣ် ယကွၢ်ပှၤပာ်လီၤအဂီၤလၢအကဲလၢပှၤကညီဖိအီၤနီၤ မ့ၢ်ဝံၤန့ၣ်လၢ Des Moines အဝဲန့ၣ် Iowa တဝဲန့ၣ်နီၤ shooting မ့ၢ်နီၤ တၢ်ခးကဲထီၣ်န့ၣ်နီၤ ပှၤကၠိဖိသံဝဲဒၣ်တဂၤနီၤ ဒီးအမဲရကၤဝဲန့ၣ် တၢ်ခးကဲထီၣ်မး ဒီးပကတဲဘၣ်ဃးစ့ၢ်ကီးဝဲဒၣ်လၢနီၤ ရ့ၣ်နီၣ်သိအပှ့ၤထီၣ်အဂ့ၢ်က့မ့ၢ်နီၤ တၢ်လၢအရ့ဒိၣ်သ့ၣ်တဖၣ် အဃိသတးန့ၣ် အိၣ်ခိးဒိကနၣ်တၢ်ကစီၣ်ဆူညါ ယဂ့ၤဘၣ်လၢ thumbs up ကွဲးလီၤ comment, subscribe Daily Karen News Channel.